အိၣ်ဆူၣ်အိၣ်ချ့ ဒီပုၢ်ဝဲၢ်သ့ၣ်, ယနာ်သပှၢ်ကတၢၢ် ယ live လံခဲခဲအံၤန့ၣ်, တနံၤညါအံၤ ပကတဲတၢ်ဂ့ၢ်လၢအရ့ဒိၣ် psychological warfare ခိၣ်နူာ်တၢ်ဒုး, ဒီးအဘၣ်ဘျးသးလၢ NCA ဒီးဘၣ်မနုၤဝဲ NCA န့ၣ် အကဲဝဲဒၣ်တၢ်လဲၤပာ်လီၤစုကဝဲၤလဲၣ်. ဒီးပယီၤသူဝဲဒၣ် psychological warfare ဒီးပပှၤကညီဖီခိၣ်န့ၣ် အသူဝဲဒ်လဲၣ်. ပကကွၢ်စၢၤကွၢ်, အဝဲအံၤကဲဝဲဒၣ် ယ research ဒီး ယ research အဖီခိၣ်န့ၣ်န့ၣ်, ခီပညီန့ၣ် အ theory လၢ psychological warfare န့ၣ် လၢလဲၤတွံၣ်န့ၣ် ပယီၤသူဝဲလၢပှၤကညီဖီခိၣ်န့ၣ် အမၤဝဲဒ်လဲၣ် step နီၤ တဆီတဆီတဆီန့ၣ်, အါစုအါဘျီန့ၣ် ပဆိကမိၣ်လၢပယီၤဒုးပှၤလၢ strategy န့ၣ် အိၣ်ဒၣ်လၢဖြတ်လေးဖြတ်လီၤ. နာ်က့န့ၣ်န့ၣ် ဖြတ်လေးဖြတ်န့ၣ် အကဲ phase 1 န့ၣ်ဒီး အခီၣ်ထံးတကတီၢ်, အ phase 2 phase 3 န့ၣ် အိၣ်မးနီၤ. အဃိန့ၣ် ခဲအံၤန့ၣ် ပအိၣ်လၢဖဲလဲၣ် phase လဲၣ်နီၤ, နသုကနၣ်ဒီးဝဲယတၢ်ထံၣ်နီၤ, လၢယတၢ်ပထံနီၤဖး ဘၣ်ကမၣ် တၢ်လၢယတဲဒၣ်ခဲအံၤန့ၣ် တမ့ၢ်လၢယအဲၣ်ဒိးတဲဆါပှၤတဂၤတဂၤဘၣ်. ယတဲဒၣ်ဒီးဘၣ်ဒိဆါပှၤကညီဒီး ကအိၣ်သ့, သနာ်က့န့ၣ် ယတၢ်ပညိၣ်တမ့ၢ်လၢယကတဲဆါပှၤကညီဘၣ်, သနာ်က့ ပကွၢ်ဝဲဒၣ် ပသုံးသပ်ဝဲဒၣ် ပယီၤဂဲၤပှၤလၢခိၣ်နူာ်တၢ်ဒုးလၢကျဲဒ်လဲၣ်, ဒ်သိးလၢ ပကနၢ်ပၢၢ်မးနီၤ. Okay, alright. မ့ၢ်နသုကွၢ်ယၤဖျါနီၤ ခဲအံၤန့ၣ်, alright, သုမ့ၢ် သုကနၣ်ယၤမ့ၢ် share ဒီး အဝဲ like share နီၤ, အဝဲ ယတညီနံၣ်န့ၣ် ယတမၢလၢသု like share ယ page နီတဘျီဘၣ်, သနာ်က့ သုမ့ၢ် like ဒီး ယ page ဒီး ယကစံးဘျုးသုက့ၤနီၤ, ဘၣ်မနုၤဃိလၢ အဲၣ်ဒိးလၢပှၤအါဂၤတက ပကတဲလဲၣ် ကနၢ်ဟူဘၣ်စ့ၢ်ကီးနီၤ, တၢ်ဂ့ၢ်တနံၤညါအံၤ တၢ်ဂ့ၢ်တနံၤညါအံၤန့ၣ် psychological warfare ခိၣ်နူာ်တၢ်ဒုး, ခီပညီတၢ်လၢတၢ်ဒုးန့ၣ် တမ့ၢ်ထဲလၢပှၤဒုးလၢအကျိဘၣ်နီၤ, ပှၤဒုးလၢခိၣ်နူာ်, တၢ်ဒုးလၢခိၣ်နူာ်န့ၣ် အထံအမူးအိၣ်ဒိၣ်ဒံး, အလၢာ်ကျိၣ်လၢာ်စ့အီၤတစှၤဖးဒိၣ်နီၤ, ပှၤကညီ ခီန့ၣ် ပှၤသုးဖိလၢအကသံအီၤလၢစှၤနီၤ, အဃိန့ၣ်န့ၣ် အဝဲ ခိၣ်နူာ်တၢ်ဒုးန့ၣ် ပှၤသူဝဲ, ပှၤသူဝဲတမ့ၢ် ဖးယံာ်လံ, မ့ၢ်ကွၢ်က့ၤဒၣ်လၢ Alexander the Great အစိၤန့ၣ် သူဝဲခိၣ်နူာ်တၢ်ဒုး, အဃိန့ၣ် Alexander the Great မၤလဲၢ်ထီၣ်ဝဲဒၣ်အဘီမုၢ်န့ၣ် န့ၢ်ဖးလဲၢ်လဲၤဝဲချ့ချ့နီၤ, သနာ်က့န့ၣ်န့ၣ် ခိၣ်နူာ်တၢ်ဒုးလၢပှၤမၤလၢပှဲၤထီၣ်က့ၤဝဲဒီး အဝဲန့ၣ် နကထံၣ်ယၤလၢအမဲရကၤန့ၣ်န့ၣ်, ကီၢ်အမဲရကၤန့ၣ် သူဝဲခိၣ်နူာ်တၢ်ဒုး, စးထီၣ်လၢတၢ်ဒုးခံဘျီတဘျီန့ၣ်န့ၣ် အဝဲသ့ၣ်သူဝဲခိၣ်နူာ်တၢ်ဒုးဖးအါညါ, ဒီးဖဲန့ၣ်ဝံၤလီၢ်ခံန့ၣ် psychological warfare နီၤ, ပကိးလၢ ယကိးန့ၢ်ပှၤကညီ ယကိးလၢခိၣ်နူာ်တၢ်ဒုးမးနီၤ, psychological warfare န့ၣ် သူဝဲဒၣ်လၢတၢ်ဒုးခံဘျီတဘျီ လၢခံလၢတၢ်ဒုးလၢပိာ်ထွဲထီၣ်အခံန့ၣ် တုၤလၢမုၢ်မဆါတနံၤညါန့ၣ် conflict လၢအကဲထီၣ်သး လၢဟီၣ်ခိၣ်ချၢလၢအမဲရကၤမ့ၢ်ပာ်န့ၣ်ကဲလီၤ. အမဲရကၤမ့ၢ်တပာ်န့ၣ် အမဲရကၤမ့ၢ်အိၣ်လၢအလီၢ်ခံဂၤတခါခါန့ၣ်န့ၣ် ခိၣ်နူာ်တၢ်ဒုးန့ၣ် အဝဲသ့ၣ်ကသူဝဲဒၣ်နီၤ. သနာ်က့ဒီးတနံၤညါဒီး ပကတဲဒၣ်အ context ထဲဒၣ်လၢပှၤကညီ ထဲပှၤကညီအ context လီၤမးနီၤ. ဒီးခဲအံၤန့ၣ် အိၣ်ဒၣ် တၢ်လၢယတဲဃီဒီးကဲယတၢ်ထံၣ် ဒီးလၢအ theory ဒီးလၢယဃုသ့ၣ်ညါဒီး လၢကီၢ်ဂၤပှၤမၤဝဲဒ်လဲၣ်နီၤ, လၢလံာ်ပူၤလဲၢ်ပူၤအမၤဝဲဒ်လဲၣ်ဒီး ပဟဲက့ၤသုံးသပ်ဝဲပှၤကညီ အတၢ်လဲၤခီဖျိလၢအပူၤကွံာ် အနံၣ် 10 ဘျဲၣ်အတီၢ်ပူၤအံၤနီၤ, ပှၤလၢနံၣ် 20 န့ၣ် နံၣ် 20, 25 နံၣ်အတီၢ်ပူၤအံၤန့ၣ် အဝဲပှၤကညီန့ၣ်လဲၤခီဖျိဘၣ်ဝဲဒ်လဲၣ်နီၤ, ဒီးပယီၤန့ၣ်အစီမံကိန်းအိၣ်ဒ်လဲၣ်နီၤ. တၢ်လၢ Sun Tzu တဲဝဲဒၣ်န့ၣ်နီၤ, Sun Tzu တဲဝဲဒၣ်န့ၣ် နဒုၣ်နဒါန့ၣ် နဖီၣ်န့ၢ်အီၤမူဒံးန့ၣ် ဂ့ၤဒိၣ်န့ၢ်ဒံးလၢအသံဒံးနီၤ. ဝ့ၢ်န့ၣ် နဖီၣ်န့ၢ်အီၤဒီဖျၢၣ်န့ၣ် ဂ့ၤဒိၣ်န့ၢ်လၢအလီၤဘျဲးဒီဖျၢၣ်ဒံးနီၤ. အဝဲန့ၣ် Sun Tzu theory န့ၣ် အဃိန့ၣ် ပယီၤန့ၣ် apply ဝဲဒၣ်နီၤ, apply ဝဲဒၣ်ဒီးကီၢ်တမ့ၢ်ထဲပယီၤဘၣ် ကီၢ်ဒိၣ်ယါအမဲရကၤသ့ၣ်န့ၣ် အဝဲသ့ၣ်သူဝဲဒၣ် ကလၢဟ့ၣ်နၤဒိလဲၤဒုးဒၣ်လၢ Iraq န့ၣ် လဲၤဒုးဒၣ်လၢ Iraq န့ၣ် အဖီၣ် ပှၤ Iraq, Iraqi န့ၣ် အဝဲလဲၤန့ၢ်ဆးမ့ၢ်ဧါနီၤ, ပှၤလၢတၢ်စုကဝဲၤန့ၣ် အဂၤ 800,000 ဘျဲၣ်န့ၣ် ဆိကမိၣ်ဝဲန့ၣ် ခိၣ်နူာ်တၢ်ဒုး သူဝဲခိၣ်နူာ်တၢ်ဒုးလၢလဲၤန့ၣ်န့ၣ် ပှၤအဂၤ 800,000 ဘျဲၣ်, ပှၤအဂၤ 800,000 ဘျဲၣ်န့ၣ် နဆိကမိၣ်ဝဲနမ့ၢ်ဘၣ် ခးန့ၣ် နပှၤဒီးကသံဒီဒူၣ်, ကသံလၢအကလးနီၤ, အဝဲသ့ၣ်ပှၤဒီးကသံလၢတၢ်ဟးဂူာ်ဟးဂီၤန့ၣ် ကအိၣ်အါဒီး သနာ်က့န့ၣ် ဂ့ၤဝဲလၢခိၣ်နူာ်တၢ်ဒုးန့ၣ်န့ၣ် ပှၤပာ်လီၤတၢ်စုကဝဲၤအဂၤ 800,000 ဘျဲၣ်န့ၣ် အဝဲသ့ၣ်ပှၤသုးဖိန့ၣ်ကဆှံတးဖးဒိၣ်နီၤ. တၢ်လၢ ခိၣ်နူာ်တၢ်ဒုးန့ၣ် ပကတဲပၠးနၤလၢအ scale အဆံးနီၤ, အ scale လၢအဆံးဝံၤမးန့ၣ် ပကမၤလဲၢ်ထီၣ်က့ၤအ scale မးနီၤ. အ scale အဆံးန့ၣ် အဒိန့ၣ်န့ၣ် နဒုၣ်နဒါ အိၣ်တၢ်လီၢ်တတီၤ, နဒုးလီၤ တၢ်ဒုးပျီပူၤန့ၣ်, နဒုးလိာ်သးန့ၣ် နဒုၣ်နဒါန့ၣ် အိၣ်အဒိန့ၣ် စခါတဖျၢၣ်, စခါတဖျၢၣ်န့ၣ် နဲဟီဒုန့ၣ် နတၢ်ပညိၣ်အီၤ နအဲၣ်ဒိးလၢနဒုၣ်ဒါန့ၣ် ကပာ်လီၤစုကဝဲၤ နတၢ်ပညိၣ်န့ၣ်, အဃိနကမၤဒ်လဲၣ်, နီၣ်ဂံၢ်တၢတထံၣ်ဒီး အ step အိၣ်မးနီၤ, အ step န့ၣ် ဟဲတမ့ၢ်လၢကဘၣ်ဟဲစံးလၢ်ဘၣ်နီၤ, အဝဲဟဲယီသးသ့ၣ်သ့ၣ်လီၤနီၤ, နီၣ်ဂံၢ်တၢဒီး နကဘၣ်မၤလီၤဆိအသးသဟီၣ်, နကဘၣ်ဂုာ်ကျဲးစၢးမၤလီၤအသးသဟီၣ်, အဃိန့ၣ် မ့မ့ၢ်လၢတၢ်ဒုးပျီပူၤယါလၢ တၢ်မဲာ်ညါဟီဒုခီဖဲန့ၣ် နကစၢၢ်ထဲးအကျိဖးဒိၣ်မ့ၢ်နီၤ, တုၤဒၣ်လၢ ဃုအီၣ်မ့ၤဃုအီထံတဘၣ် တအီၣ်ဘၣ်ထံတအီၣ်ဘၣ်နိမ့ၢ်နီၤ, အိၣ်ဘၣ်အိၣ် ဘၣ်အီၣ်နနါချုးချုး မံတချုးဂဲၤတချုး pressure အပတီၢ်ထဲထဲန့ၣ်မ့ၢ်နီၤ, န pressure နတၢ်ပညိၣ်ဒီးကမၤလီၤသးသဟီၣ်, ဝံၤလၢန့ၣ် အဝဲသ့ၣ်သူဝဲ technique ဝဲမ့ၢ်နီၤ, သနာ်က့အ technique တခါန့ၣ်န့ၣ် နကဘၣ်မၤဒ်သိးလၢ နတဲဒၣ်န့ၣ် နဒုၣ်နဒါန့ၣ် ကနာ်အီၤနၤမးနီၤ, အဃိန့ၣ် နကမၤဒ်လဲၣ်, အဃိန့ၣ်န့ၣ် တဲဒုၣ်ဒါလၢအိၣ်လၢစခါပူၤလံဒိၣ်န့ၣ် နစၢၢ်ထဲးအကျိဖးဒိၣ် ရ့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  မံတချုးဂဲၤတချုး အီၣ်တချုးဘၣ်, ဝံၤလၢန့ၣ် မ့ၢ်တၢ်ဒုးလၢညါန့ၣ် အဝဲသ့ၣ်ကရၤလီၤဝဲဒၣ်လံာ်နီၤ, ရၤလီၤဝဲလံာ်လီၤန့ၣ် အမဲရကၤသ့ၣ်န့ၣ် လဲၤလၢကဘီယူၤလီၤန့ၣ် တ့လီၤဝဲဒၣ်လံာ်, တ့လီၤဝဲဒၣ်လံာ်လီၤန့ၣ် မ့တမ့ၢ်ဘၣ်သူဝဲလၢကလံၤဒၢဧါ, မ့တမ့ၢ်သူဝဲ loudspeaker လၢပှၤ ကြေညာလီၤတၢ်လၢအကလုၢ်သးဖးဒိၣ်ယဲန့ၣ် ကွၢ်လၢကမၤန့ၣ် ကျဲန့ၣ် ကွၢ်နကမၤန့ၣ် အဝဲ အကတဲဝဲဒၣ် okay အဒိန့ၣ် ခဲမုၢ်ဆ့ၣ်န့ၣ် 7 နၣ်ရံၣ်န့ၣ် ပကဟဲစၢၤလီၤဘိလီၤ. သုမ့ၢ်တအဲၣ်ဒိးလၢ သုသးသမူကဟးဂီၤဘၣ်န့ၣ် ယိၤထီၣ်နီၣ်တယၢ်ဝါဝံၤလီၤန့ၣ် ဟးထီၣ်လၢကျိတဖၣ်ဘၣ်န့ၣ် အဒိန့ၣ် အဝဲကဘၣ်မၤဝဲဒ်လဲၣ် ကဘၣ်ရှင်းပြဝဲမးနီၤ. ဒုၣ်ဒါန့ၣ် ကဘၣ်မၤဒ်လဲၣ်လၢကပာ်လီၤစုကဝဲၤအဂီၢ်န့ၣ် ကဟ့ၣ်ဝဲအနၣ်ရံၣ်အသ့ၣ်နံၤဖးသီဝဲဆၢကတီၢ် မ့ၢ်တမၤဘၣ်န့ၣ် အဝဲကဟဲစၢၤတဘီဒိန့ၣ် ဒ်တဲဝဲအသိးန့ၣ် 7 နၣ်ရံၣ် လၢခံတနံၤန့ၣ် အဟဲတ့ၢ်လီၤဝဲဘီ ခးဝဲကျဲအံၤဂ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 ၤ တုၤလၢအတၢ်ကသါတချုး ကသါတချုးဘၣ်န့ၣ် ဝံၤဘျီန့ၣ် ဝံၤဘျီန့ၣ် အကဟဲရၤလီၤလံာ်ဒီး မ့တမ့ၢ်န့ၣ် ရၤလီၤတၢ်ကစီၣ်လၢကလံၤဒၢတခါခါမ့ၢ်နီၤ ရၤလီၤဝဲဒီး တဲဝဲဒၣ် သုမ့ၢ်တအဲၣ်ဒိးသံဘၣ်န့ၣ် သုမ့ၢ်တအဲၣ်ဒိး သုမ့ၢ်အဲၣ်ဒိးအိၣ်မူဒံးလၢသုဟံၣ်ဖိဃီဖိအဂီၢ်မ့ၢ်နီၤ သုမ့ၢ်တအဲၣ်ဒိးလၢသုဖိသုမါကကဲထီၣ်မုၣ်ကမဲဖိဃဲဘၣ်န့ၣ် ယိၤထီၣ်သုနီၣ်တယၢ်ဝါ မ့တမ့ၢ်ဘၣ် ယိၤအီၣ်နစုလၢကလံၤကျါဒီးဟဲထီၣ် ဟဲထီၣ်န့ၣ် ပတမၤသုနီတမံၤဘၣ် ဒ်ပပှၤသုးဖိသ့ၣ်တဖၣ်အီၣ်ဘၣ်န့ၣ် သုကအီၣ်ဘၣ်ဒ်န့ၣ် ပအၢၣ်လီၤဃာ်သု ဟ့ၣ်ဝဲတၢ်အၢၣ်လီၤဒ်န့ၣ် လီၤတကတီၢ်ဃီန့ၣ် ကဂဲၤဝဲဒၣ်ခိၣ်နူာ်တၢ်ဒုးလၢအဂၤန့ၣ် နခိၣ်နနၢ်လၢအပၢဆှၢနၤခဲအံၤန့ၣ် ခိၣ်နၢ်ဒူၣ်န့ၣ် ပှၤလၢအဃုဒၣ်အကစၢ်ဘျုးလီၤ. အတမ့ၢ်လၢအသူၣ်အိၣ်သးအိၣ်သုဘၣ်, တမ့ၢ်လၢအခဲသုဘၣ်, တမ့ၢ်လၢအစိတ်ဝင်စားသုဘၣ်. အဃိန့ၣ် သုမ့ၢ်သံန့ၣ် သုသံကလီကလီလီၤ. အဃိန့ၣ် သုမ့ၢ်တအဲၣ်ဒိးသံဘၣ်, တအဲၣ်ဒိးလၢသုဟံၣ်ဖိဃီဖိကကဲထီၣ်မုၣ်ကမဲဖိဃဲဘၣ်န့ၣ် ယိၤထီၣ်နစုကလံၤကျါဒီးဟဲဟးထီၣ်မးနီၤ. သုမ့ၢ်တဟးထီၣ်ဘၣ်ဒီး ခဲမုၢ်ဆ့ၣ်ဂီၤခီ 7 နၣ်ရံၣ်န့ၣ် ပကလဲၤစၢၤလီၤဘိဒီးလီၤ. ဒ်သိးတဲဝဲအသိးန့ၣ် ပှၤမ့ၢ်တဟဲဟးထီၣ်ဘၣ်ဒီး လဲၤစၢၤလီၤဝဲဘိနီၤ. ပှၤမ့ၢ်မၤန့ၣ် တဘျီ ခံဘျီ သၢသီ လွံၢ်သီန့ၣ် အဒုၣ်ဒါရၢန့ၣ်ဟီန့ၣ် ဒ်အတဲဝဲအသိးန့ၣ် အမၤလၢပှဲၤဝဲမ့ၢ်နီၤ, တဲဝဲအသိး အဒုၣ်ဒါန့ၣ် စးအီၣ်နးအီၣ်မ့ၢ်နီၤ, နးအီၣ်လၢခံဒီးန့ၣ် အဒုၣ်ဒါန့ၣ် ကယိၤထီၣ်စုဒီးကဟဲထီၣ်ဒီးပာ်လီၤစုကဝဲၤနီၤ. သနာ်က့န့ၣ် ပှၤလၢအတဲဒၣ်ဒီးပှၤလၢအဆဲးကျိးဝဲဒၣ် ဒုၣ်ဒါန့ၣ် ဖဲန့ၣ်လၢရၤလီၤလံာ်မ့ၢ်ဂ့ၤ တဲလၢကလံၤဒၢမ့ၢ်ဂ့ၤန့ၣ် စံးယဲဝဲဒ်သိးဒုၣ်ဒါကပာ်လီၤစုကဝဲၤန့ၣ် တၢ်ကတိၤပာ်လီၤစုကဝဲၤန့ၣ် တသူဝဲဘၣ်. ကနၣ်မ့ၢ်ထံနီၤ, ယတဲန့ၣ် ခီဖျိနအဲၣ်ဒိးနဒုၣ်နဒါပာ်လီၤစုကဝဲၤန့ၣ် တၢ်ကတိၤပာ်လီၤစုကဝဲၤန့ၣ် နတဘၣ်သူဘၣ်. နကသူဝဲတၢ်ကတိၤလၢ မၤပူၤဖျဲးနသးသမူ နဟံၣ်ဖိဃီဖိအဂီၢ် မ့ၢ်နီၤ, အဝဲနဟံၣ်ဖိဃီဖိ တအိၣ်ဘၣ်မုၣ်ကမဲဖိဃဲဘၣ်အဂီၢ် မ့ၢ်နီၤ, အဝဲ paint ဝဲဒၣ် picture မ့ၢ်နီၤ, ဆွဲဝဲဒၣ် ပြဝဲဒၣ်, ခီဖျိန့ၣ် နမ့ၢ်တဟးထီၣ်ဘၣ်ဒီးနကသံမ့ၢ်နီၤ, တဲဝဲဒၣ်န့ၣ် နကသံ ဒီးနကသံန့ၣ်ဘၣ်န့ၣ် နသံကလီကလီ နခိၣ်နၢ်န့ၣ် အတခဲနၤဘၣ် မ့ၢ်နီၤ, ဒ်န့ၣ် နသံကလီကလီလီၤ. ဝံၤလီၤန့ၣ် နမ့ၢ်ဟဲထီၣ်န့ၣ် နမၤပူၤဖျဲးနသးသမူတကးဘၣ်န့ၣ် နမ့ၢ်ပှၤလၢအသုးခိၣ်မ့ၢ်အိၣ်ဖဲန့ၣ်ဒီး နသုးမုၢ်သံၣ်ဘိမ့ၢ်နီၤ, နသုးဖိဒီးန့ၣ် အသးသမူန့ၣ် နမၤပူၤဖျဲးအီၤမး, ခီဖျိန့ၣ် အဟ့ၣ်ဒၢးဝဲဒၣ်သုးခိၣ်တဂၤန့ၣ် အမူဒါဒိၣ်ဝဲန့ၣ် မူဒါဒိၣ် မူဒါဒိၣ်န့ၣ် ခီဖျိသုးခိၣ်တဂၤအံၤ မ့ၢ်တဟးထီၣ်မ့ၢ်တပျဲပျဲဟးထီၣ်ဘၣ်ဒ်န့ၣ် ခီဖျိပှၤသးသမူလၢအသံဝဲအံၤန့ၣ် အိၣ်လၢအဖံဘၣ်ခိၣ်လိၤမ့ၢ်နီၤ. အဃိန့ၣ်ဒီး ခီန့ၣ်ကဖဲဝဲဒ်သိးလၢအသုးခိၣ်န့ၣ် နတၢ်ဟဲဟးထီၣ်ဘျီဝဲအံၤန့ၣ်နီၤ နကကဲဝဲဒၣ်နမၤဂ့ၤဒၣ်မးနီၤ, နမၤဘျုးဒၣ်, နမၤဘျုးဝဲနသုးဖိသ့ၣ်တဖၣ်, နမၤဘျုးဝဲနသုးဖိဟံၣ်ဖိဃီဖိသ့ၣ်တဖၣ်မ့ၢ်နီၤ. အဝဲခီန့ၣ် စံးဝဲတၢ်ကတိၤကလုာ်ကလုာ်မးနီၤ. တကတီၢ်ဃီန့ၣ် တၢ်ကစီၣ်န့ၣ် ကဟဲဝဲဒၣ် ကတဲ လၢ ပှၤသုးဖိလၢန့ၣ်မ့ၢ်နီၤ ကထံၣ်ကမၣ်ဝဲဒၣ်အခိၣ်နၢ်မ့ၢ်နီၤ အဂီၢ်န့ၣ် အဝဲသ့ၣ်ဘၣ် plan ဘၣ်ကဲဝဲနီၤ ဘၣ်သူဝဲ ကတဲဝဲလၢ ထးခိၣ်လၢကတဲဝဲတၢ်ကလုၢ်ကရၤလီၤဝဲလၢလံာ်အခါခါယဲန့ၣ်နီၤ ခီပညီ အ step န့ၣ်နီၤ နကဘၣ်မၤလီၤဝဲနဒုၣ်နဒါအသးထီၣ် ခံခါတခါန့ၣ် နကဘၣ်အၢၣ်လီၤနီၤ နဘၣ်အၢၣ်လီၤလၢ အဝဲသ့ၣ်မ့ၢ်ဟဲက့ၤဟးထီၣ်ပာ်လီၤစုကဝဲၤန့ၣ်နီၤ အသးသမူန့ၣ် နတမၤသံအီၤဘၣ်ဒီး အဝဲ ဖဲန့ၣ် ကအီၣ်ဘၣ်ကအီၣ်ဘၣ်ကအီၣ်ဘၣ်ကက့ၤဘၣ်လၢအဖိမါအိၣ်ဝဲယဲန့ၣ်မ့ၢ်နီၤ တၢ်အၢၣ်လီၤန့ၣ် နကအၢၣ်လီၤယဲန့ၣ် ဝံၤလီၤန့ၣ် နက pressure မ့ၢ်နီၤ ခီပညီန့ၣ် အဝဲသ့ၣ်ဒ်နမၢအဟဲဟးထီၣ်မ့ၢ်တဟးထီၣ်ဘၣ်န့ၣ် န pressure အါထီၣ်မ့ၢ် နက pressure အါထီၣ် နကစၢးလီၤတကျိဖးဒိၣ် နကပဲာ်တၢ်အီၣ်ကျဲ နကပဲာ်ထံကျိ တခါခါယဲန့ၣ်မ့ၢ်နီၤ နကဟဲကဝီၤတံၢ်အီၤမ့ၢ်နီၤ နကမၤ ကွၢ်နကမၤန့ၣ် ဒ်သိးလၢအဝဲသ့ၣ်ကသံဘၣ် pressure ကအါထီၣ်အဂီၢ်န့ၣ်နီၤ လီၤန့ၣ် အဂၤတခါန့ၣ်န့ၣ် မုၢ်ဂၤယတဲန့ၣ်န့ၣ် နမ့ၢ်အဲၣ်ဒိးလၢအပာ်လီၤစုကဝဲၤန့ၣ် နကဘၣ်သူဝဲတၢ်ကတိၤလၢအဝဲသ့ၣ်ကနၣ်ဝဲကမၢနီၤ နကဘၣ်သူဝဲတၢ်ကတိၤ တၢ်ကတိၤလၢအကနၣ်ဝဲတမုာ်ဘၣ် တၢ်ကတိၤလၢကဒုးအိၣ်ဒီးတၢ်သးထီၣ် ကဒုးအိၣ်တၢ်သးဟ့ တၢ်ကတိၤလၢကမၤဘၣ်ဒိဝဲဒၣ်အ pride မ့ၢ်နီၤ အတၢ်ပာ်ကဖၢလၢသးဝဲန့ၣ်န့ၣ် နကဘၣ်ဟးဆှဲး ဒီးဒိးန့ၢ်တၢ်ကတိၤပာ်လီၤစုကဝဲၤမ့ၢ်နီၤ တၢ်ကတိၤလၢ ဆိကမိၣ်ဆံးဒုၣ်ဒါ တၢ်ကတိၤလၢပာ်ဆံးဒုၣ်ဒါတၢ်ရဲၣ်န့ၣ်န့ၣ် ပတသူဘၣ်မး အခီပညီ နအဲၣ်ဒိးလၢ နဒုၣ်ဒါပာ်လီၤစုကဝဲၤန့ၣ် နကလဲၤတဲအီၤလၢ ဟ့ နသုတကျီဘၣ် နသုကသံလၢာ်လီၤမ့ၢ်နီၤ နကဆိၣ်အီၤ နကကိးလၢထွံၣ်ကိးလၢထိးယါန့ၣ် HydroLife Therapy is the premier wellness clinic with locations throughout Alabama and Georgia. Our spas offer IV therapy treatments, injections, cryotherapy, and compression therapy. All HydroLife Therapy treatments are tested and overseen by a board certified ပှၤတမၤဘၣ်. နမ့ၢ်အဲၣ်ဒိးလၢဒုၣ်ဒါကပာ်လီၤစုကဝဲၤန့ၣ် နကဘၣ်တဲတၢ်မုာ်မုာ်, သူလၢတၢ်ကတိၤလၢကပၢၤ, မ့ၢ်နီၤ. အဝဲ ခီပညီတၢ်ကတိၤပာ်လီၤစုကဝဲၤဘၣ်န့ၣ် နတသူဘၣ်, နကသူဝဲတၢ်ကတိၤလၢ မၤတၢ်မုာ်တၢ်ခုၣ်, မ့ၢ်နီၤ. နကသူဝဲတၢ်ကတိၤလၢ မၤပူၤဖျဲးနသးသမူ, မ့ၢ်နီၤ, မၤပူၤဖျဲးအသုးဖိသးသမူ, သူဝဲတၢ်ကတိၤလၢ ပှၤကနၣ်ဒီး ပတဲလၢတဆဲးပှၤသူၣ်ပှၤသးဘၣ်, မ့ၢ်နီၤ. အန့ၣ် basic principle မ့ၢ်နီၤ. အဃိန့ၣ်န့ၣ် principle ရဲအံၤန့ၣ် နမ့ၢ်ကွၢ်န့ၣ် အမဲရကၤန့ၣ် သူဝဲဒၣ်, မ့ၢ်နီၤ, သူဝဲဒၣ်လၢအတၢ်ဒုးကိးဘျီဒဲးန့ၣ် တၢ်ဒုးခဲအံၤ တၢ်ဒုးတခါဆူညါန့ၣ် ကသူဝဲကလုာ်ကလုာ်နီၤ. အဃိန့ၣ်န့ၣ် တၢ်သံကွၢ်အီၤန့ၣ် လၢပပှၤကညီဖီခိၣ်အီၤန့ၣ် ပှၤသူဝဲဒ်လဲၣ်နီၤ. အဝဲတၢ်သံကွၢ်အီၤန့ၣ် ပှၤကညီန့ၣ် ပယီၤသူဝဲဒၣ် psychological warfare နီၤ, ဒီးပဘၣ်ဝဲဒၣ် psychological warfare န့ၣ် မ့ၢ်ပတသ့ၣ်ညါလီၤပကစၢ်သးဘၣ်. အ problem န့ၣ် ပတသ့ၣ်ညါလီၤပကစၢ်သးဘၣ်. ပအိၣ်လၢ psychological warfare အပူၤန့ၣ် ခဲအံၤန့ၣ် သနာ်က့ scale လၢပယီၤမၤဝဲဒၣ်န့ၣ် တမ့ၢ်စခါတဖျၢၣ်ဘၣ်, မၤဝဲဒၣ်တၢ်ပၢၢ်ဆၢဒီတဝီကဝီၤ, တၢ်ပၢၢ်ဆၢဒီခဲလၢာ်န့ၣ် ကီၢ်သူလ့ၤဒီတဘ့ၣ်န့ၣ် ပယီၤမၤဝဲ scale ဖးလဲၢ်န့ၣ်မး. ဝဲမုၢ်ဂၤယတဲအဒိန့ၣ် scale ဆံးဖိတဖျၢၣ်, ပဖိတဖျၢၣ်လၢစခါတဖျၢၣ် တၢ်လီၢ်တကဝီၤဒ်န့ၣ်လီၤမးနီၤ. အဃိန့ၣ်န့ၣ် ပယီၤမၤဝဲဒ်လဲၣ်. အခီၣ်ထံးအီၤန့ၣ် နီၣ်ဂံၢ် 1 process န့ၣ် အခီၣ်ထံးတကတီၢ်န့ၣ် နကဘၣ်မၤလီၤဝဲဒၣ် နဒုၣ်နဒါအသးသဟီၣ်မ့ၢ်နီၤ. နဒုၣ်နဒါအသးသဟီၣ်န့ၣ် နကမၤလီၤလၢတၢ်ကစီၣ်သ့ယံၤမ့ၢ်နီၤ. နကမၤလီၤတၢ်ကစီၣ်. အဃိန့ၣ် အမဲရကၤန့ၣ် မ့ၢ်ကအဲၣ်ဒိး အဒိန့ၣ် ကလဲၤဒုး Iraq လီၤန့ၣ် တချုးလၢအဝဲသ့ၣ်လဲၤနုာ်ဘၣ်န့ၣ် အဝဲသ့ၣ်တၢ်ကစီၣ်သန့န့ၣ် လဲၤဂီၤလီၤဘၣ်ကဲသးလၢ Iraq န့ၣ်အိၣ်ဘၣ်ကဲလံ. အတၢ်ကစီၣ်သန့လၢလဲၤဂီၤလီၤဝဲဒၣ်န့ၣ်န့ၣ် ကိးနံၤဒဲးန့ၣ် အကတဲတၢ်လၢအတဲဆါအမဲရကၤအပိၢ်စၢ်န့ၣ်နီၤ. အသ့ၣ်မး နီၢ်ဒီးအမဲရကၤလီၤ, အမဲရကၤတၢ်ကစီၣ်သန့လီၤ. လဲၤဂီၤလီၤဝဲလၢ Iraq န့ၣ် အတဲဆါအမဲရကၤ, တဲဆါအမဲရကၤလၢ ပှၤ Iraq ဖိဒူၣ်န့ၣ် ပှၤ Iraq သုးမနုၤ ကနၣ်ကနၣ် ပှၤကဲတၢ်ကစီၣ်သန့ဂၤကနၣ်န့ၣ် တုၤလၢပှၤကနၣ်မုာ်အီၤလံ တုၤလၢတၢ်ဒုးစးအီၤလီၤန့ၣ် အဝဲကတဲဆါအမဲရကၤ ဝံၤလီၤန့ၣ် ကဂီၤလီၤခူသူၣ်ဝဲဒၣ် ကတဲဆါဝဲ Saddam Hussein တထံၣ် မ့ၢ်နီၤ. မ့ၢ်ယဲန့ၣ် တဲဆါကယီကယီန့ၣ် အလဲၤလီၣ်ဖျါ Saddam Hussein လၢအတၢ်တဂ့ၤဘၣ်မနုၤမတၤ မၤဝဲခွဲးကတၢၢ်ထီၣ်ဝဲတထံၣ် မ့ၢ်နီၤ. မၤဝဲဒ်န့ၣ် ခီပညီန့ၣ် ကဘၣ်တီၢ်သဲၣ်ဖးဝဲဒၣ် Iraq ထံဖိကီၢ်ဖိန့ၣ်လၢကမၤလီၤ တဆီၣ်ထွဲလၢ Saddam Hussein ဘၣ်, သုးမုၢ်သံၣ်ဘိန့ၣ် တဆီၣ်ထွဲ Saddam Hussein ဘၣ် အပိၢ်စၢ်န့ၣ် ကဘၣ်မၤဝဲဒ်န့ၣ်မးနီၤ. အဃိန့ၣ်န့ၣ် ပယီၤ အကဆီၣ်သနံးဝဲဒၣ် ပယီၤကဆီၣ်သနံးဝဲပှၤကညီန့ၣ်န့ၣ် ကမၤလီၤဝဲပှၤကညီအစိတ်ဓာတ်န့ၣ် ကမၤဝဲလၢကျဲဒ်လဲၣ်မ့ၢ်နီၤ. အခီၣ်ထံးကတၢၢ်တကတီၢ်ဒီး နကထံၣ်လၢအမၤဖၠၣ်လံဖၠၣ်န့ၣ်, ဖၠၣ်လံဖၠၣ်န့ၣ်အီၤန့ၣ် ခီပညီန့ၣ် ဖၠးဝဲဒၣ်အတၢ်ပှၤကညီတၢ်ဟဲနုာ်သ့ၣ်တဖၣ်မ့ၢ်နီၤ, ခီပညီစခါဒိၣ်ဒိၣ်လၢ တၢ်လီၢ်လၢအဒိၣ်အဆူၣ်အိၣ်လၢ ကဲဝဲဒၣ်ကီၢ်သူလ့ၤတၢ်ဟဲနုာ်န့ၣ် အဝဲသ့ၣ်ဘၣ်ထီၣ်သ့ဝဲဒၣ်မ့ၢ်နီၤ. ထီၣ်ဝဲတၢ်လၢမ့ၢ်န့ၢ်န့ၣ်န့ၣ် အန့ၢ်တၢ်လီၢ်တကးဒံးဘၣ်န့ၣ် အဘၣ်ဒိဝဲပှၤသးသဟီၣ် အန့ၣ်နီၤ, ကနၣ်မ့ၢ်ထံနီၤ, ခီပညီထီၣ်ဝဲန့ၢ်န့ၣ်န့ၣ် အတၢ်ပညိၣ်န့ၣ် ကဘၣ်မၤလီၤဝဲပှၤစိတ်ဓာတ်မ့ၢ်နီၤ. ဝံၤလီၤန့ၣ် ဖဲန့ၣ်ဝံၤအလီၢ်ခံန့ၣ် ထီၣ်န့ၢ်ဝဲတၢ်လီၢ်တခါတခါဝံၤလီၤန့ၣ် အဂ့ၤဝဲဒၣ် operation လၢခံ အတီၢ်သဲၣ်ဖးဘၣ်ကညီမ့ၢ်နီၤ, တီၢ်သဲၣ်ဖးဘၣ်ကညီန့ၣ် အသူဝဲဒၣ်တၢ်ဘူၣ်တၢ်ဘါမ့ၢ်နီၤ, အနီၢ်န့ၣ်သီခါ ဖဲတမ့ၢ်လၢယအဲၣ်ဒိးတဲဆါသီခါ တမ့ၢ်တဘၣ်နၢ်ပၢၢ်ကမၣ်ယၤဂ့ၤနီၤ, ခီန့ၣ်ပယီၤန့ၣ် အသူဝဲတၢ်ဘူၣ်တၢ်ဘါ ခီန့ၣ် တၢ်ဘူၣ်တၢ်ဘါန့ၣ် ပယီၤအဂီၢ်န့ၣ် အကဲဝဲဒၣ် tool တခါ တၢ်ပီးတၢ်လီတခါလၢ ခီန့ၣ် ကသူဝဲဒၣ်လၢအတၢ်ပညိၣ်ကလဲၤထီၣ်ပှဲၤထီၣ်အဂီၢ်မ့ၢ်နီၤ, အဃိန့ၣ် သီခါခီတီၢ်န့ၣ် ဘၣ်သ့ၣ်သ့ၣ်မးအကစၢ်န့ၣ် တသ့ၣ်ညါလီၤသးဘၣ်, ကဲပှၤလၢ အဲၣ်အကစၢ်တၢ်ဘူၣ်တၢ်ဘါ ဒီးသူၣ်ဆၢတၢ်ဂဲၤကစၢ်တၢ်ဘူၣ်တၢ်ဘါအဂီၢ်လီၤ. သနာ်က့ပယီၤသူအီၤ ဒ်န့ၣ် ပယီၤကဆီၣ်ထွဲအီၤလၢလဲၤတ့ဃိၣ်ဧါ မ့ၢ်ဟ့ၣ်အီၤကျိၣ်ဟ့ၣ်အီၤစ့မ့ၢ်နီၤ, ဒ်န့ၣ် ပယီၤကဟ့ၣ်ကူၣ်ဖးလဲၤတ့ဖဲန့ၣ်ဖဲန့ၣ် ခါခါယဲန့ၣ်မ့ၢ်နီၤ, အသ့စ့ၢ်ပတသ့ၣ်ညါဘၣ် သနာ်န့ၣ် ဂီၤစုဂီၤခီၣ်လီၢ်ခံဒံးကအိၣ် အဃိန့ၣ်န့ၣ် ကဲဒုးအိၣ်ထီၣ်ဝဲ တၢ်ဘၣ်ဂ့ၤကအိၣ်လၢပှၤကညီအဘၢၣ်စၢၤလၢတၢ်ဘူၣ်တၢ်ဘါအဃိမ့ၢ်နီၤ, အဃိန့ၣ် ပယီၤန့ၣ် အဂီၤစုဂီၤခီၣ်တၢ်ဘူၣ်တၢ်ဘါတမ့ၢ်ထဲသီခါဘၣ် ဖဲပှၤခရံာ်ဖိကျါဒၣ်လဲာ်န့ၣ် ပယီၤအပှၤအိၣ်ဒီဒူၣ်မ့ၢ်နီၤ, ပယီၤဂီၤလီၤပာ်စၢၤအပှၤ, အဃိန့ၣ် တၢ်အိၣ်ဖှိၣ်သရၣ်အကျါအါဂၤန့ၣ် ပယီၤဂီၤလီၤပာ်စၢၤအပှၤန့ၣ် ကအိၣ်ဒီဒူၣ်လံခဲအံၤန့ၣ်နီၤ, သနာ်က့ဖဲလဲၣ်တဂၤ ဖဲလဲၣ်တဂၤလၢပတသ့ၣ်ညါဘၣ်န့ၣ်လီၤနီၤ, အဝဲ အဃိန့ၣ်န့ၣ် တီၢ်သဲၣ်ဖးပှၤကညီ ဖဲခိၣ်ဘီအကဲထီၣ်န့ၣ်န့ၣ် ပှၤကညီန့ၣ် အစံးတၢ်လီၤမ့ၢ်နီၤ, ခီအသးသဟီၣ်န့ၣ်လီၤ သးသဟီၣ်ဘၣ်ဒိ, ဖဲန့ၣ် ခိၣ်ဘီကဲထီၣ်န့ၣ်န့ၣ် ပှၤသုးဖိ ပာ်တၢ်ပၢဆှၢဘျဲဟးထီၣ်က့ၤ အိၣ်ဒီဒူၣ်မ့ၢ်နီၤ, တဲတနီၤနီၤတဲဒၣ်ဘၣ်ခး ခးဒီးပှၤတအဲၣ်မ့ၢ်နီၤ, ခးပှၤတအဲၣ်ဒီးမၤတၢ်ပၢဆှၢမၤမတၤလဲၣ် မၤမတၤအုလဲၣ်မ့ၢ်နီၤ, ဟးထီၣ်က့ၤ ဒီးခိၣ်နၢ်ဟီဒီး တကပၤတတဲပှၤကညီကတဲဒဲး တဘၣ်ခးဘၣ်ဃိမနုၤမၤတၢ်ပှၤတဲန့ၣ်အိၣ်မ့ၢ်နီၤ, အဃိန့ၣ်ပှၤတခးဘၣ်, လၢပှၤဆိးပှၤဆိးပှၤပျဲန့ၢ်ကျဲလီၤန့ၣ် မၤနၢၤပျီလီၤ, နီၢ်ကီၢ်န့ၣ် မၤနၢၤပျီလီၤန့ၣ်န့ၣ် အရှုံးတၢ်လီၢ်န့ၣ် ဖဲဘၣ်ဒၣ်လီၤနီၤ, တၢ်လၢအရှုံးအဒိၣ်န့ၣ်န့ၣ် သးသဟီၣ်, သးသဟီၣ်န့ၣ်ဘၣ်ဒိမ့ၢ်နီၤ, တုၤဒၣ်လဲာ်လၢဘိးမၠးန့ၣ် ဆိကမိၣ်ဘိးမၠးန့ၣ် အဝဲဘၣ်ပာ်တီၢ် အဝဲမၤနၢၤပျီန့ၣ် အသးသဟီၣ်န့ၣ် ကဘၣ်ဒိထဲလဲၣ် ဆိကမိၣ်ဝဲသ့နီၤ, အဃိန့ၣ်န့ၣ် ကဲ အဝဲ အဃိန့ၣ် စးဖဲခိၣ်ဘီကဲထီၣ်ဝံၤလီၢ်ခံန့ၣ် ပှၤကညီအသးသဟီၣ်လီၤလံ, လီၤလံန့ၣ်န့ၣ် အဝဲသ့ၣ်ကမၤဝဲဒ်လဲၣ် ဒ်သိးလၢပှၤကညီကဟဲပာ်လီၤတၢ်စုကဝဲၤ, ခီပှၤပာ်လီၤတၢ်စုကဝဲၤဝဲန့ၣ် ပှၤပာ်လီၤတၢ်စုကဝဲၤန့ၣ် အဝဲ တၢ် ပှၤကမၤတၢ်ဆၢတဲာ်ဝဲအံၤန့ၣ် ကအိၣ်ဟဲသ့လၢအဖီခိၣ်လီၤမ့ၢ်နီၤ, ခီပညီန့ၣ် ခိၣ်နၢ်လၢအဖီခိၣ်လီၤ. ပှၤသုးဖိန့ၣ် မ့ၢ်ပာ်လီၤနာ်က့လဲၤပာ်လီၤတဂၤန့ၣ် အဝဲတၢ်ပၢဆှၢဒီတခါန့ၣ် တဟးဂီၤဘၣ်မ့ၢ်နီၤ. သနာ်က့န့ၣ် အသုးခိၣ်ကဒိး အသုးခိၣ်ကျၢၢ်န့ၣ် မ့ၢ်ပာ်လီၤစုကဝဲၤန့ၣ်ဟီန့ၣ် အဝဲန့ၣ်ဟီ ကဟးဂီၤဝဲဒီခဲလၢာ်န့ၣ်မ့ၢ်နီၤ. အဃိန့ၣ်ဟီန့ၣ် ခိၣ်ဘီကဲထီၣ်ဝံၤလီၢ်ခံန့ၣ်န့ၣ် ပယီၤဒ်န့ၣ် ကဘၣ်မၤဝဲဒ်လဲၣ် ဒ်သိးလၢ KNU လီၤဆီလၢအခိၣ်အဖီခိၣ်လၢ EC executive level အပတီၢ်န့ၣ်န့ၣ် အစိတ်ဓာတ်လၢကမၤတၢ်ပၢဆှၢန့ၣ် တအိၣ်လၢၤဘၣ်အဂီၢ်န့ၣ်န့ၣ် အမ့ၢ်နီၤ အဝဲသ့ၣ်ကဘၣ်မၤဝဲနီၤ. ခဲအံၤဒီး ပှၤသးဘၣ်ဒိဒီဒူၣ်လံမ့ၢ်နီၤ ခိၣ်ဘီကဲန့ၣ် သးဘၣ်ဒိဒီဒူၣ်လံ. ဒီးအဃိန့ၣ် ဖဲဖဲန့ၣ်န့ၣ် ပယီၤန့ၣ် အဝဲယနာ်န့ၣ် ပယီၤန့ၣ် ဟဲဂီၤလီၤပာ်စၢၤအပှၤ မ့ၢ်ပယီၤန့ၣ်ဂီၤလီၤအပှၤ မ့မ့ၢ်အပှၤပှၤန့ၣ် အစံးဝဲန့ၢ်ဧါဒီး ယတသ့ၣ်ညါလီၤတံၢ်ဘၣ်မ့ၢ်နီၤ. သနာ်က့အံၤန့ၣ် အလီၤတံၢ်တမံၤဟီန့ၣ် ပှၤလၢအကတီခိၣ်ရိၣ်မဲဝဲလၢကဟဲပာ်လီၤတၢ်စုကဝဲၤဝဲအံၤန့ၣ် အဝဲသ့ၣ်စံယိၤဃာ်ဝဲလၢ KNU level လၢ executive level န့ၣ် စံယိၤဝဲကဘၣ်န့ၢ်မ့ၢ်နီၤ. အဃိန့ၣ်ဟီန့ၣ် ယနာ်န့ၣ် KNU အပူၤအကျါန့ၣ်န့ၣ် ပကတဲလဲၣ် ပယီၤစံယိၤဃာ်ဝဲန့ၢ်န့ၣ် အိၣ်လံ. အဃိန့ၣ် ပှၤတဂၤအံၤဟီန့ၣ် လၢပှၤတဂၤအံၤန့ၣ် အိၣ်လၢတၢ်လီၢ်ခံခဲအံၤန့ၣ် မတဂၤလဲၣ်အီၤ ယတကိးထီၣ်အမံၤဘၣ်. ပှၤတဂၤအံၤအိၣ်တၢ်လီၢ်ခံ အဒိန့ၣ် ပှၤလဲၤ NCA လဲၤမတၤသ့ၣ်န့ၣ် အမံၤဖျါနီၢ်ကီၢ်မံၤဖျါ ယကွဲးထူဝ့သ့ၣ် ဖုမူတူစ့ဖိသ့ၣ်မ့ၢ်နီၤ ပဒိၣ်မနုၤပဒိၣ်မတၤ ပှၤမံၤဖျါလၢပှၤဒူၣ်န့ၣ် န့ၣ်ပှၤလၢအကျဲၤဒီးရဲၣ်ကျဲၤတၢ်လၢအခီၣ် အမံၤဖျါ နမ့ၢ်ကွၢ်န့ၣ် ပှၤတဂၤအံၤန့ၣ် အခီပညီန့ၣ် တုၤမ့ၢ်လၢခိၣ်ဘီကဲထီၣ်ဝံၤန့ၣ် ပှၤတဂၤအံၤန့ၣ် ကဘၣ်စးထီၣ်ဟးထီၣ်ဂဲၤထီၣ်ဝဲ ခီပညီန့ၣ် နီၣ်ဂံၢ်တၢန့ၣ်န့ၣ် ကဘၣ် take control ဝဲဒၣ် KNU Executive Committee မ့ၢ်နီၤ ကဘၣ်ဆီတလဲဝဲဒၣ် KNU Executive Committee န့ၣ် ကဘၣ်ဒိးထီၣ်တၢ်ဆီတလဲ. အဃိန့ၣ် ခိၣ်ဘီကဲထီၣ်ဝံၤလီၢ်ခံန့ၣ် ပှၤတဂၤစးထီၣ်ဟးထီၣ်ဂဲၤထီၣ် စးထီၣ်ဟးထီၣ်ဂဲၤထီၣ်န့ၣ် အတၢ်ပညိၣ်န့ၣ် အတဲထီၣ်ဝဲအတၢ်ကတိၤန့ၣ် ပကဘၣ်ဆီလဲဝဲဒၣ်တၢ်ပၢဆှၢအတၢ်လဲၤကျဲတဲဝဲနီၤ သူဝဲတၢ်ကတိၤန့ၣ် ဖဲမုၢ်ဂ့ၤတဲန့ၣ်ယါလဲၣ် နမ့ၢ်အဲၣ်ဒိးနဒုၣ်နဒါကပာ်လီၤစုကဝဲၤန့ၣ် နတသူဝဲတၢ်ကတိၤ ပာ်လီၤစုကဝဲၤန့ၣ် နတသူဘၣ် မ့ၢ်နီၤ. အဃိန့ၣ် အသူဝဲခဲအံၤပှၤတဂၤ အသူဝဲတၢ်ကတိၤယါလဲၣ် ဆီတလဲတၢ်ပၢဆှၢတၢ်လဲၤကျဲ အသူဝဲတၢ်ကတိၤယါန့ၣ် အလီၤန့ၣ် ဘၣ်သ့ၣ်သ့ၣ်န့ၣ် ကသူဝဲတၢ်ကတိၤအဂၤဖျၢၣ်န့ၣ် လၢပနၢ်ဟူမုၢ်ဆ့ၣ်မုၢ်ဂီၤန့ၣ် လဲၤမၤတၢ်မုာ်တၢ်ခုၣ် အသူဝဲတၢ်ကတိၤန့ၣ် ခီပညီတၢ်ကတိၤလၢပာ်လီၤစုကဝဲၤလၢနဟးဆှဲးဝဲဒၣ် တသူဝဲဘၣ် မ့ၢ်နီၤ. ပှၤတဂၤအံၤန့ၣ် အမူဒါအခီၣ်ထံးတထံၣ်န့ၣ် ကဘၣ်ဆီတလဲဝဲဒၣ် KNU Executive Committee ပူၤန့ၣ် ကဘၣ်ဆီတလဲဝဲ. အဃိန့ၣ် စးထီၣ်လၢ 96 န့ၣ်န့ၣ် အလီၤ campaign လီၤစံယိၤယဲလၢစးစံယိၤဝဲဒၣ် ပှၤလၢ ပကတဲမးလၢပှၤသူၣ်ဘီၣ်သးစၢ် ပှၤလၢအညါဘီၣ်လၢကစၢ်ဖိမ့ၢ်ဧါ, စံယိၤဝဲဒၣ် ပှၤလၢစံယိၤဝဲန့ၣ်န့ၣ် လၢအကမၤသကိးတၢ်ဒီးအီၤ လၢကဆီတလဲဝဲဒၣ်တၢ်ပၢၢ်ဆၢတၢ်လဲၤကျဲအံၤန့ၣ် အစံယိၤလၢဃုာ်ဝဲဒၣ်ပှၤလၢယသ့ၣ်ညါန့ၣ် စံယိၤယသ့ၣ်ညါတဖျၢၣ်ဂၤ ဒိယၤ ပဒိၣ်သးဒိၣ်မူမ့ၢ်ဂ့ၤ အစံယိၤဝဲန့ၣ်, ပဒိၣ်လၢ်ထိ ပကိးလၢတံၤဖိတံၤနီၤ အစံယိၤဝဲန့ၣ်, မတၤတဂၤစံယိၤလဲၣ် နဘၣ်က့ၤကးလၢ ပဒိၣ်သးဒိၣ်မူသ့ၣ် တံၤဖိဒံသ့ၣ်မ့ၢ်ဧါနီၤ. အဃိန့ၣ် စံယိၤကန့ၢ်ဃုာ်ဒီး ပဒိၣ်ကွဲၤထူသ့ၣ် ဖုမုၢ်တူစ့ဖိသ့ၣ် အစံယိၤဝဲန့ၣ်လီၤကၠီ. ဒီးပှၤလၢအစံယိၤဝဲန့ၣ်ရ့န့ၣ် ကယီကယီန့ၣ် ဂီၤလီၤဝဲဒၣ်လၢ ခီဒုးကဲထီၣ်ဝဲဒၣ်ထီဘိ ဆီတဆီမး step by step န့ၣ် ဂီၤလီၤဝဲဒၣ်လၢအတၢ်ကဲထီၣ်ဝဲဒၣ် KNU Executive Committee အ level မ့ၢ်ဧါနီၤ. အဝဲန့ၣ် ခီန့ၣ် အတၢ်ရဲၣ်တၢ်ကျဲၤန့ၣ် စးထီၣ်ဝဲယသးလၢ 60, လၢ 66 ခီမ့ၢ်ဘၣ်သ့ၣ်သ့ၣ်န့ၣ် ကအိၣ်ဘၣ်စၢၤဖဲအံၤလံ သနာ်က့န့ၣ် မၤထီၣ်ဝဲတန့ၢ်ဘၣ်မ့ၢ်ဧါနီၤ. မၤတန့ၢ်ဘၣ်န့ၣ် လၢအပူၤကွံာ်န့ၣ် သ့ၣ်ဂုာ်ကျဲးစၢးဒုးမၤ ဂုာ်ကျဲးစၢးလၢကဖျိးဘိမယၤမနုၤတၢ်န့ၣ် အိၣ်ဘၣ်စၢၤလံမးနီၤ ကိးဝဲ new blood မ့ၢ်ဧါနီၤ. အဃိန့ၣ် အကစဲးကစၢ်သး အဃိန့ၣ် နဘၣ်က့ၤလူၤဒၣ် KNU တၢ်စံၣ်စိၤတဲစိၤန့ၣ်န့ၣ် မတၤတဂၤလဲၣ်လၢဟးခွဲးကတၢၢ်ထီၣ်ဝဲတၢ်လၢ ကဆီတလဲ KNU တၢ်လဲၤကျဲမနုၤမတၤန့ၣ် သနာ်က့န့ၣ်န့ၣ် အစံယိၤပှၤညီန့ၢ်န့ၢ်န့ၢ်န့ၣ်န့ၣ် ပှၤလၢအစံယိၤဝဲတန့ၢ်ဘၣ်န့ၣ်အိၣ် ပဒိၣ်မၤရှးစံယိၤဝဲတန့ၢ်ဘၣ်. အဝဲ ပှၤကၢ်သိးလၢ ဖုဘိးမၠးမ့ၢ်ဧါနီၤ စံယိၤဝဲတန့ၢ်ဘၣ်. အဃိန့ၣ် ဘိးမၠးန့ၣ် အသံဆိန့ၣ် ပှၤတနီၤနာ်ဝဲဒၣ်ပှၤဘုၣ်သံ ဘၣ်မနုၤအဃိလဲၣ်. ဘိးမၠးမ့ၢ်အိၣ်န့ၣ် အတၢ်လဲၤကျဲခါန့ၣ် အလဲၤဝဲတန့ၢ်ဘၣ်အဃိန့ၣ်န့ၣ် အဝဲသ့ၣ်ဘၣ်ကျဲးဆိဝဲဒၣ်. ဖဲမ့ၢ်စံယိၤဝဲတန့ၢ်ဘၣ် အိၣ်ဒံးမတၤတဂၤလဲၣ် ပဒိၣ်မၤရှးမ့ၢ်ဧါနီၤ. အဃိပှၤရဲၣ်န့ၣ်ဘၣ်ကျဲးဝဲ. အဃိန့ၣ် ပဒိၣ်မၤရှးန့ၣ် ပှၤကျဲးက့ၤ အဃိန့ၣ် အဝဲအံၤန့ၣ် အခဲအံၤန့ၣ် အဒုးအိၣ်ထီၣ်တၢ်ဆီတလဲဝံၤလံ. အဒုးအိၣ်ထီၣ်စးထီၣ်ဆီလီၤဃာ်ပှၤမ့ၢ်ဧါ ဆီလီၤဃာ်အပှၤလံန့ၣ် တချုးလၢ အခီပညီ တၢ်ရဲၣ်တၢ်ကျဲၤဝဲအံၤန့ၣ် လဲၤဝဲကန့ၢ်န့ၣ် အကဘၣ်မၤလီၤအါထီၣ်ဝဲပှၤသးထီၣ်လီၤ. ဖဲမုၢ်ဂၤန့ၣ် ဖဲမုၢ်ဂၤယတဲဒၣ်န့ၣ် နကဘၣ်တၢတခါန့ၣ် ကဘၣ်မၤလီၤဝဲဒၣ်ပှၤသးသဟီၣ်မ့ၢ်ဧါ, ခံခါတခါန့ၣ် နကဘၣ်အၢၣ်လီၤဝဲဒၣ် ပှၤလၢအက challenge န့ၣ် ပှၤလၢအကပာ်လီၤစုကဝဲၤဒ်အံၤန့ၣ် အဝဲသ့ၣ်မ့ၢ်ပာ်လီၤစုကဝဲၤန့ၣ် အဘျုးအဖှိၣ်ကအိၣ်ဒ်လဲၣ်မ့ၢ်ဧါနီၤ, ကက့ၤအိၣ်ဘၣ်ဒီးဟံၣ်ဖိဃီဖိဧါ, ကအိၣ်ဘၣ်မုာ်မုာ်အီၣ်ခုၣ်ခုၣ်ဧါမ့ၢ်ဧါနီၤ. အဝဲန့ၣ်န့ၣ် မ့မ့ၢ်လၢပတၢ်အိၣ်သးဃီန့ၣ် ကအၢၣ်လီၤဝဲဒၣ်လၢ နက ခီန့ၣ် ပကအိၣ်ဘၣ်က့ၤ ACC မ့ၢ်ဧါနီၤ, ဖံးတၢ်မၤတၢ် နကလဲၤမၤအီၣ်စံးဘှါယဲၢ်မနုၤန့ၣ်မ့ၢ်ဧါနီၤ, ခီန့ၣ် စံးဘှါယဲၢ်ခွဲးယာ် ဘၣ်သ့ၣ်သ့ၣ်န့ၣ် ကျိၣ်စ့မ့ၢ်ဧါနီၤ, တၢ်လၢန့ၣ် ကဘၣ်ပျးဝဲဒၣ်မး. အဃိန့ၣ်န့ၣ် ဖဲလၢအဟဲစံယိၤဝဲဒၣ် ပှၤလၢယသ့ၣ်ညါ ယတဲလၢပှၤလၢယသ့ၣ်ညါလီၤ မတၤတဂၤလဲၣ်အီၤန့ၣ် ယတဲဘၣ်သ့လၢၤဘၣ်. ဟဲစံယိၤဝဲဒၣ်န့ၣ် တဲဝဲဒၣ် မ့ၢ်လဲၤ မ့ၢ်ဆီတလဲတၢ်ပၢၢ်ဆၢတၢ်လဲၤကျဲအံၤန့ၣ် ခီပညီန့ၣ် အထီၣ်ယံၤမး တၢ်ဘိၣ်တဘိၣ်တဲဝဲဒၣ်. တၢ်ဘိၣ်န့ၣ် ပသ့ၣ်ညါလၢခံဂၤကဲဒၣ် peace fund မ့ၢ်ဧါနီၤ, တၢ်မုာ်တၢ်ခုၣ်အစ့ဟဲလၢ Europe န့ၣ် လီၤဝဲ dollar မ့ၢ် အကကွဲၢ် 60 ဂၤအိၣ်တခါမးနီၤ. အဝဲ အသ့စ့းအါဒ် အဝဲပှၤလၢအသ့ၣ်ညါန့ၣ်အိၣ်လီၤနီၤ. အဃိန့ၣ်န့ၣ် အဝဲသ့ၣ် ဆီတလဲဝဲနီၤ, ဆီတလဲဝဲ KNU EC န့ၣ်လံ သနာ်က့န့ၣ် ကဘၣ်မၤလီၤအါထီၣ်ပှၤသးထီၣ်လီၤ မၤဝဲဒ်လဲၣ်. ကွၢ် 2007 2008 န့ၣ် ရဲၣ်ကျဲၤဝဲ အဝဲတမ့ၢ်ပှၤတဂၤရဲၣ်ကျဲၤလၢၤဘၣ် မ့ၢ်လီၤ လၢကဲလၢပယီၤရဲၣ်ကျဲၤ, ပယီၤရဲၣ်ကျဲၤက့ၤန့ၣ် ရဲၣ်ကျဲၤဝဲဒၣ်လၢ ကဟဲထီၣ်န့ၢ်ဝဲသုးက့နွံမ့ၢ်နီၤ. အမ့ၢ်သုးက့နွံန့ၣ် တဘျီန့ၣ် ပသ့ၣ်ညါလၢအကဲသုးက့လၢအဂံၢ်ဆူၣ်တဘ့ၣ်မ့ၢ်နီၤ. အဃိန့ၣ်န့ၣ် ကဘၣ်ထီၣ်န့ၢ်ဝဲသုးက့နွံ, ထီၣ်န့ၢ်သုးက့နွံမ့ၢ်န့ၢ်န့ၣ် ခီန့ၣ် အလါလၤလၢ ကပာ်လီၤစုကဝဲၤန့ၣ် အလါလၤကဟဲအါထီၣ်မးနီၤ. အဃိန့ၣ် ကျဲၤလိာ်သးဟီန့ၣ် ကျဲၤဝဲခီဖျိလၢဆံၣ်သူးမ့ၢ်နီၤ. ဆံၣ်သူးဝဲန့ၣ် ကျဲၤဃာ်ဒီး ပကဟဲတၢ်ဟးဒုးပသ့ၣ်ညါကီးဒီး ဆံၣ်သူးန့ၣ် ကျဲၤသးဒီးဗိုလ်မှူးကျော်မ့ၢ်နီၤ. ကျဲၤသးဒီးဗိုလ်မှူးကျော်လီၤန့ၣ် မ့ၢ်ဆံၣ်သူးအသ့ၣ်ညါလိာ်သး ဒ်ယတသ့ၣ်ညါလိာ်သး ယဆိကမိၣ်ဒီးအကသ့ၣ်ညါတၢ်ဟီ လၢပယီၤန့ၣ်သူအီၤလၢ အဝဲပကတဲလဲၣ် ကဟဲကျဲၤဝဲ ဒီးဗိုလ်မှူးကျော်ဒ်သိးလၢ သုးက့နွံန့ၣ် အဝဲသ့ၣ်ထီၣ်ဝဲကန့ၢ်အဂီၢ်မ့ၢ်နီၤ. ဒီးလၢပသ့ၣ်ညါတၢ်စံၣ်စိၤတဲစိၤအပူၤန့ၣ် သုးက့နွံန့ၣ်အလီၢ် အလီၢ်န့ၣ် ပှၤကခးခိၣ်ဘီထီၣ်န့ၣ် ပှၤခးမးပှၤတအဲၣ်ဘၣ်မ့ၢ်နီၤ. ခိၣ်ဘီပှၤကဲခိၣ်ဘီအလီၢ်လံၤ ယသကိးကျါဝဲန့ၣ်မးန့ၣ် တဲဘၣ် ပဟဲထီၣ်န့ၣ် ပှၤတခးဘၣ်ဘၣ်မ့ၢ်နီၤ. ထဲပှၤတခးဘၣ်န့ၣ် အဝဲ ယီၢ်ဘၣ်ဘီန့ၣ်သံဒီဒူၣ်မ့ၢ်နီၤ. အန့ၣ်မးန့ၣ် ပှၤတခးဘၣ်. အဝဲအံၤန့ၣ် အဃိန့ၣ်န့ၣ် အတၢ်ပညိၣ်ဟီန့ၣ် ခီလၢပယီၤကျဲၤဝဲဒၣ်လၢ ဆံၣ်သူးဒီး ဗိုလ်မှူးကျော်န့ၣ် အကျဲၤဃာ်ဝဲဒၣ်န့ၣ် ဒ်သိးနီၣ်ဂံၢ်တၢထံၣ်န့ၣ် ဒ်သိးလၢဆံၣ်သူးဒီးဗိုလ်မှူးကျော်နာ်အီၣ်လိာ်သးကသ့အါထီၣ်န့ၣ် ဘၣ်မတၤလဲၣ် ဆံၣ်သူးဝဲလၢညါဒီး အကကဲဘူးဝဲဗိုလ်မှူးကျော်အပျဲၢ်မ့ၢ်နီၤ. ပသုးခိၣ်ကျၢၢ်ဗိုလ်မှူးကျော်မ့ၢ်နီၤ. အဝဲတမ့ၢ်လၢယတဲဆါဗိုလ်မှူးကျော်, ဗိုလ်မှူးကျော်န့ၣ် ဘၣ်သ့ၣ်သ့ၣ်န့ၣ် တၢ်ရဲၣ်တၢ်ကျဲၤတမ့ၢ်လၢအသ့ၣ်ညါဘၣ်, ယနာ်ဒ်တသ့ၣ်ညါဘၣ်နီၤ. အကဲပှၤလၢအတၢ်အဲၣ်ပှၤကလုာ်ဒ်ကအိၣ်ဒၣ်ဟီ, အဝဲဒ်ယတသမၢဘၣ်တခါန့ၣ်, နာ်က့န့ၣ် ခီပညီန့ၣ် ပယီၤန့ၣ် သူဝဲဆံၣ်သူးလၢကဟဲကလဲၤအီၤန့ၣ် ကဟဲကလဲၤအီၤလၢ ကျဲဘိဘိန့ၣ် ကလဲၤဝံၤလီၤန့ၣ် ခီန့ၣ် နပျဲန့ၢ်ပကျဲ မ့ၢ်နီၤ, ပျဲန့ၢ်ပကျဲ တုၤလၢမၤယိာ်တယိာ်အိၣ်န့ၣ် ဘိန့ၣ် ပကစၢ်ကရှင်းလီၤ တဲပတီၢ်ထဲန့ၣ်မ့ၢ်နီၤ. ဖဲန့ၣ်န့ၣ် တဲလၢအဖုၣ်ကတၢၢ်န့ၣ်န့ၣ် သုးက့နွံန့ၣ်လီၤမ့ၢ်နီၤ. ကဲသုးက့နွံလီၤန့ၣ်န့ၣ် ပှၤလၢနဆိကမိၣ်တၢ်ပၢဆှၢဒီတကဝီၤန့ၣ် ကနၣ်ကၠိကွၢ်ကၠိဒၣ် ကနၣ်ကၠိဒၣ်န့ၣ် အသးသဟီၣ်န့ၣ် ကဆူၣ်ထီၣ်မ့ၢ်ကစၢ်လီၤန့ၣ် နဆိကမိၣ်ဝဲန့ၣ် သုးက့နွံလီၤလံ. ပှၤအိၣ်လၢသုးက့ယဲၢ်န့ၣ် ကထံၣ်ဝဲဒ်လဲၣ်. အသးသဟီၣ်တလီၤယၤ, ပှၤအိၣ်လၢသုးက့လွံၢ်မး သုးက့လွံၢ်တၢ်လီၤဘၣ်စၢၤလံမ့ၢ်နီၤ. သုးက့လွံၢ်အီၤဒ်တၢ် အဝဲ လီၤဘၣ်စၢၤလၢ 67 လံဒီး အဃိန့ၣ်န့ၣ် သုးက့လွံၢ်ဂၤဒီး နတဲလီၤလိၤလိၤ သုးက့ဃုနာ်က့ အလီၤမ့ၢ်နီၤ. အလီၤစ့ၣ်ဝဲစါန့ၣ် ပှၤလၢ ပှၤစံယိဝဲန့ၣ်လၢ ခီန့ၣ် ပှၤစံယိဝဲန့ၣ်လၢ ဖဲမုၢ်ကလၢပှၤတဂၤလၢအစံယိဝဲန့ၣ် စံယိဝဲန့ၣ်လၢန့ၣ် ပဒိၣ်ကွဲၤထူသ့ၣ် မ့ၢ်နီၤ ဖုမုၢ်တူသ့ၣ် နကွၢ်ပှၤခံဂၤအီၤန့ၣ် ဟံၣ်စူၤယၤလီၤ. အဝဲနကွၢ် ပဒိၣ်ကွဲၤထူဝဲအီၤန့ၣ် ဘျံးတဝဲလီၤဝဲန့ၣ် အဝဲကဲမတၤလီၤ အလီၢ်လၤအိၣ်မတၤလီၤ မ့ၢ်နီၤ ကီၢ်ရ့ၣ်ခိၣ်မ့ၢ်နီၤ. ခီပညီန့ၣ် ဘျံးတဝဲလီၤလၢအစုပူၤန့ၣ်မ့ၢ်နီၤ. အဃိန့ၣ် ပှၤဒ်အံၤဟီန့ၣ် အသးသဟီၣ်လၢကဒုးကါန့ၣ် မ့ၢ်အကဆူၣ်ထီၣ်မ့ၢ်ကစၢ်လီၤလီၤမ့ၢ် ကစၢ်လီၤမ့ၢ် အဃိန့ၣ် ပှၤစံယိတန့ၢ်ယၤကျဲမး တၢ်မုာ်တၢ်ခုၣ်န့ၣ် စံယိန့ၣ် အဃိန့ၣ် ဖုမုၢ်တူမး ဘလူလီၤန့ၣ် အဝဲကဲမတၤလီၤ ကဲခါ commander မ့ၢ်နီၤ. အဃိန့ၣ်န့ၣ် ပှၤစံယိန့ၢ်ညီယၤဝဲဒ်အံၤန့ၣ် စံယိန့ၢ်ညီဝဲမ့ၢ်နီၤ. အဃိန့ၣ် ပှၤတဲအီၤလၢ ပှၤတသူဝဲတၢ်ကတိၤလၢ လဲၤပာ်လီၤတၢ်စုကဝဲၤဘၣ်, ပှၤသူဝဲဒၣ်လၢလဲၤမၤတၢ်မုာ်တၢ်ခုၣ်. အဃိန့ၣ်န့ၣ် နီၢ်သူဝဲတၢ်ကတိၤအကွဲးပၢ်အံၤနီၤ ခီပညီန့ၣ် သူဝဲတၢ်ကတိၤလၢလဲၤမၤတၢ်မုာ်တၢ်ခုၣ်န့ၣ် ခီပညီန့ၣ် ပှၤလၢအဝဲမ့ၢ်ထီဒါဝဲဒၣ်အဝဲသ့ၣ်အတၢ်လဲၤကျဲအံၤန့ၣ် ပှၤလၢအထီဒါဝဲန့ၣ် ကဲထီၣ်ကဒါ ပှၤလၢအဲၣ်တၢ်ဒုးတၢ်ယၤ အကွဲးပၢ်မး အကွဲးပၢ်ယၤန့ၣ် အဝဲ psychology psycho မးနီၤ. အဃိန့ၣ် ပှၤလၢအထီဒါန့ၣ် ပှၤကိးလၢ hardliner မ့ၢ်နီၤ, ပှၤကိးဝဲဒၣ်လၢပှၤလၢအဲၣ်တၢ်တုၤဆူၣ်ခီၣ်တကး အဲၣ်တၢ်ဒုးတၢ်ယၤယၤန့ၣ်မးနီၤ. အဃိန့ၣ်န့ၣ် ပှၤလၢထီဒါဝဲသ့ၣ်ကဲထီၣ်က့ၤလၢပှၤတဂ့ၤဘၣ်န့ၣ် မ့ၢ်တဲတၢ်ကတိၤအလၢာ်န့ၣ်မ့ၢ်နီၤ. အဃိန့ၣ် မ့ၢ်ကွၢ် social change န့ၣ် အါခါဒိန့ၣ် ပိာ်ခွါပိာ်ခွါဖျီသး ပိာ်မုၣ်ပိာ်မုၣ်ဖျီသး ပှၤလၢအ push agenda ရဲၣ်န့ၣ် ပှၤလၢမ့ၢ်ထီဒါဝဲသ့ၣ်န့ၣ် ကိးဝဲဒၣ် homophobic မ့ၢ်နီၤ, narrow minded မ့ၢ်နီၤ, အဝဲကိးဝဲဒၣ် ပကတဲလၢကိးဆါဘၣ်ညီမ့ၢ်နီၤ. အဃိန့ၣ် ခဲအံၤန့ၣ် ပှၤကလဲၤမၤတၢ်မုာ်တၢ်ခုၣ်အကျဲခါအံၤန့ၣ် ပှၤလၢအထီဒါဝဲန့ၣ် ကဲထီၣ်က့ၤဝဲဒၣ် ပှၤလၢအဲၣ်တၢ်စုဆူၣ်ခီၣ်တကး ပှၤလၢအကဲ hardliner မ့ၢ်နီၤ. အဃိန့ၣ်န့ၣ် ဖဲမုၢ်ကန့ၣ် အဆီလီၤဝဲအက့ကွဲးလံမ့ၢ်နီၤ, ခီန့ၣ် KNU EC န့ၣ် အဝဲသ့ၣ်ဂီၤလီၤပှၤန့ၢ်လံမ့ၢ်နီၤ, ပှၤလၢ တၢ်ထံၣ်လီၤပလိာ်ဒီးဂီၤလီၤဝဲန့ၢ်မ့ၢ်နီၤ, တၢ်ဃု ဂီၤလီၤဝဲကန့ၢ်အီၤန့ၣ် တၢ်ဃုထၢန့ၣ် ဘၣ်လံဘၣ်မဲမ့ၢ်နီၤ, မဲန့ၣ် ပှၤဒွဲၣ်မဲဒီးအိၣ်ဖျါထီၣ်မ့ၢ်နီၤ, မတဂၤလဲၣ် ပတတဲလၢၤဘၣ်မ့ၢ်နီၤ. အဃိန့ၣ် အဝဲသ့ၣ်ဆီလီၤဂာ်အကွဲးန့ၣ် ဒ်သိးလၢကန့ၢ်ဝဲမဲအဂီၢ်န့ၣ် ခီန့ၣ် ဆီလဲဝဲ KNU EC မ့ၢ်န့ၢ်ဒီး အဝဲန့ၣ် အတၢ်လဲၤလၢကလဲၤဝဲလၢ တၢ်မုာ်တၢ်ခုၣ်န့ၣ် ပကိးတၢ်မုာ်တၢ်ခုၣ်တခါအံၤန့ၣ် အဝဲ လဲၤဝဲကန့ၢ်ညီမ့ၢ်နီၤ. အဃိန့ၣ်ဟီန့ၣ် ဖဲမုၢ်ကန့ၣ် အခီလဲဂီၤလီၤဝဲအပှၤဝံၤလီၤန့ၣ် မၤလီၤဝဲသုးက့နွံမ့ၢ်နီၤ, ခီန့ၣ် ပှၤသးတဟီၣ်လီၤမ့ၢ်နီၤ, သးတဟီၣ်လီၤ, အဃိသးတဟီၣ်လီၤလီၢ်ခံန့ၣ် မၤဝဲညါလီၤ. လဲၤဝဲဒၣ် အဃိသုးက့ယဲၢ်နာ်က့ဒီး တယာ်ခိၣ်တယာ်ခံတဘၣ်ဒီး ပကတဲယီၢ်တံၢ်ယီၢ်တီပိာ်ဘၣ်ခံ မ့ၢ်နီၤ, ဒီးအဃိန့ၣ် ပှၤလဲၤတဲခံသ့ဒီး ပှၤလဲၤထံၣ်လိာ်သးဒီးပယီၤမ့ၢ်နီၤ, တဲခီၣ်ထံးအံၤ ယနၢ်ဟူလၢဖဲန့ၣ်ခါ တမ့ၢ်လၢပယီၤ follow ထံရူၢ်ကီၢ်သဲးအါနီၤ, ယနၢ်ဟူတဲလဲၤတဲသကိးဒၣ်ဒီး လဲၤတဲဒၣ်ဒီးဟဲက့ၤဒီး sign လီၤမံၤဝံၤလီၤလံနီၤ, ဒီးအနီၢ်ကီၢ်ဒ်တၢ် အလဲၤဝဲန့ၣ် အတၢ်ပညိၣ်န့ၣ် လၢကမၤတၢ်မုာ်တၢ်ခုၣ်အဂီၢ်ဒီး အဃိန့ၣ်န့ၣ် လဲၤဝဲလီၤဒီး မ့ၢ်ပယီၤတဲအီၤကလဲၣ်ကလဲၣ် တဲတဘၣ်ယီၤ သနာ်က့န့ၣ် ဟဲက့ၤဒီး sign လီၤမံၤဝံၤလီၤလံနီၤ, အဃိန့ၣ် ပှၤဂၤဒီး ဆိကမိၣ်နလဲၤကနၣ်ဒီးလီၤ နဟဲက့ၤန sign လီၤမံၤဝံၤလီၤလံနီၤ, အဃိန့ၣ် လဲၤ sign လီၤမံၤဝံၤ ဝံၤလီၤန့ၣ် ခီပညီစးထီၣ်ဝဲတၢ်မုာ်တၢ်ခုၣ်န့ၣ် ကဲဒီးအဃိန့ၣ်န့ၣ် ယအဲၣ်ဒိးတဲန့ၣ် ခီပညီ NCA အတၢ်လဲၤကျဲဟဲန့ၣ် အအိၣ်ဝဲဒၣ်လၢဖဲမုၢ်ကလၢ psychological warfare အတၢ်ဒုးပူၤမ့ၢ်နီၤ အသကွီၢ်ပူၤ, သနာ်က့န့ၣ် လၢပှၤကညီဒုန့ၣ် ပှၤဒုးတဲဝဲတၢ်ကတိၤလၢလဲၤမၤတၢ်မုာ်တၢ်ခုၣ်နီၤ, နီၢ်ကီၢ်လၢပယီၤခိၣ်နူာ်ပှၤန့ၣ် တမ့ၢ်ဟဲမၤတၢ်မုာ်တၢ်ခုၣ်ဘၣ်, ပယီၤခိၣ်နူာ်န့ၣ် သုဟဲလဲၤနဆး, သနာ်က့အီၤန့ၣ် ပယီၤဝဲတသူ အတတဲဝဲတၢ်ကတိၤလၢနဲၣ်ဆၣ်န့ၣ် အတသူဝဲဘၣ်ဃီလီၤ, အတတဲဝဲဘၣ်. ဘၣ်မတၤနမ့ၢ်တဲလၢနဲၣ်ဆၣ်န့ၣ်န့ၣ် ပှၤကညီအသးအ pride န့ၣ် ဘၣ်ဒိတၢ်ပာ်ထီၣ်ထီသးအသး တၢ်ပာ်ကဖိလိသးဟါန့ၣ် ဘၣ်ဒိမ့ၢ်ဧါနီၤ. အဃိန့ၣ်ဟီဒုန့ၣ် မ့ၢ်သူဝဲတၢ်ကတိၤလၢလၢနဲၣ်ဆၣ်န့ၣ် ပှၤကညီန့ၣ် အဝဲတဲလၢ မ့မ့ၢ်ယသးပညီဒု အဆူၣ်ကဟဲကဖူၣ်လီၤ ကအ့ၣ်ဒၣ်ဘၣ်နကဒုးအါလီၤမ့ၢ်ဧါနီၤ အဒ်န့ၣ်မ့ၢ်နီၤ. အဃိန့ၣ်ဟီဒုန့ၣ် အဝဲသ့ၣ်န့ၣ် ပလီၢ်သးလၢတသူဝဲဒၣ်တၢ်ကတိၤလၢနဲၣ်ဆၣ်ဘၣ်, တဲဝဲဒၣ်လၢမၤတၢ်မုာ်တၢ်ခုၣ် မၤတၢ်ပတုာ်တၢ်ခးမ့ၢ်ဧါနီၤ, အသူဝဲတၢ်ကတိၤယါန့ၣ်. အဃိန့ၣ်န့ၣ် ပထံၣ်သ့ဒ်လဲၣ်မး လၢပယီၤထံၣ်ဝဲဒၣ်လၢ လၢနဲၣ်ဆၣ်န့ၣ်နီၤ. နကွၢ်ဒီး ဖဲမုၢ်ဂ့ၤတဲန့ၣ် နကဝီၤဒုဒုဒါ နဘၣ် pressure အါထီၣ်မ့ၢ်ဧါနီၤ ဒီးကပာ်လီၤစုကဝဲၤအဂီၢ်န့ၣ်, အဝဲတကပၤဃီန့ၣ် နကဘၣ်အၢၣ်လီၤလၢအဝဲမ့ၢ်ဟဲ မၤတၢ်မုာ်တၢ်ခုၣ်န့ၣ် အဝဲကန့ၢ်ဝဲဘျုးမတၤလဲၣ်မ့ၢ်ဧါနီၤ. အဃိန့ၣ် စးထီၣ်လၢ 2012 ဝံၤလီၢ်ခံန့ၣ် ပှၤပျးသုမ့ၢ်ဧါနီၤ, မၤပှၤဟ့ၣ်နၤကါ license ယၤ အိးထီၣ် casino ဧါ အိးထီၣ် ဘၣ်စကါ မ့ၢ်ဧါနီၤ, တၢ်ပှၤအၢၣ်လီၤဃာ်န့ၣ် ပှၤတၢ်အဘျုးအဖှိၣ်လၢန့ၣ် ပှၤပျးနၤမ့ၢ်ဧါနီၤ, ပှၤပျးနၤ. ဝံၤလီၤန့ၣ် တကတီၢ်ဃီန့ၣ် နကဘၣ် pressure အါထီၣ်မ့ၢ်ဧါနီၤ, အဃိန့ၣ် အစခါန့ၣ် ဟဲတ့ဒိၣ်ထီၣ်ဝဲ အသုးနီၣ်ဂံၢ်န့ၣ် ဟဲမၤအါထီၣ်ဝဲ, မၤလီၤမၤအါထီၣ်ဝဲစခါအဖျၢၣ်ဝံၤလီၤန့ၣ် ဟဲဂီၤသးလၢ ပၢပြးဟီၣ်ဒီးမၤလဲၢ်ထီၣ်ဝဲမ့ၢ်ဧါနီၤ, မၤလဲၢ်ထီၣ်ဝဲ. အခီပညီဘၣ်မနုၤအဃိလဲၣ်, ပယီၤအမဲာ်ချံပူၤန့ၣ် ပဟဲမၤတၢ်မုာ်တၢ်ခုၣ်အံၤန့ၣ် မ့ၢ်တၢ်ဟဲပာ်လီၤလဲၣ်န့ၣ်ဆါ, အဃိန့ၣ် အဝဲသ့ၣ်အီၤန့ၣ် ဒ်သိးပကစဲးဟဲအဂီၢ်န့ၣ် အဝဲသ့ၣ် pressure ဝဲမ့ၢ်ဧါနီၤ, pressure ဝဲလၢသုးလၢသံၣ်တခီန့ၣ် pressure ဝဲ ဒ်သိးဝဲ အမ့ၢ်လဲၣ် ဆိကမိၣ်ဝဲဒၣ်လၢ ပှၤကညီအစဲးဒၣ်အသးတဟီၣ်န့ၣ် လၢအကဒုးတၢ်န့ၣ် တအိၣ်အါလၢၤဘၣ်မ့ၢ်ဧါနီၤ, အမ့ၢ် တၢ်လီၢ်လီၤတတီၤဝံၤတတီၤ လီၢ်လီၤလီၢ်ခံကတၢၢ်ခါန့ၣ် လီၤလၢသုးက့နွံလီၤမ့ၢ်ဧါနီၤ. အဃိန့ၣ်ဟီန့ၣ် အဃိန့ၣ် ခဲဂီၤန့ၣ် ပအိၣ်ဒၣ်လၢ psychological warfare အပူၤအံၤနီၤ, ခီပညီန့ၣ် တထံၣ်န့ၣ် ပှၤအၢၣ်လီၤဝဲလၢ ပမ့ၢ်ဟဲမၤတၢ်မုာ်တၢ်ခုၣ်န့ၣ် အဘျုးဖှိၣ်ကအိၣ်ဒ်လဲၣ်မ့ၢ်ဧါနီၤ, ပတဘၣ်သံဘၣ်ပှၢ်ဘၣ် မနုၤမတၤပှၤသုဝဲတၢ်ကတိၤလဲၣ်န့ၣ်မ့ၢ်ဧါနီၤ, ပှၤဒူသဝီဖိတဘၣ်ဃ့ဘၣ်မ့ၢ်ဧါနီၤ, လဲၤဘၣ်က့ၤဘၣ်တဘျ့မ့ၢ်ဧါနီၤ, အိၣ်ဘၣ်အီၣ်ဘၣ်ဂ့ၤထီၣ်မ့ၢ်ဧါနီၤ, အဝဲပှၤပျးနၤဘျုးဖှိၣ်မ့ၢ်နီၤ, အဝဲတကပၤဃီန့ၣ် ပှၤပျးနၤ နမ့ၢ်တမၤဘၣ်ဒ်ဝဲ ပသုးစခါလဲၢ်ထီၣ် ပကျဲမုၢ်ကျဲဘိတုၤ ဒ်အပသးယဲၢ်ကါမ့ၢ်ဧါနီၤ, ပှၤပျးနၤ တၢ်လၢ ပှၤကမၤပျံၤနၤအဂီၢ်န့ၣ်မ့ၢ်နီၤ, ပှၤ pressure ပှၤကနၤ အဃိန့ၣ်န့ၣ် နမ့ၢ်ကွၢ်န့ၣ်န့ၣ် ပယီၤသူဝဲဒၣ် psychological warfare န့ၣ် ပှၤကညီဖီခိၣ်န့ၣ် အထံၣ်အမူဖးအိၣ်ညါနီၤ, အဃိန့ၣ်န့ၣ် influence ဒၣ် ပတၢ်ကရၢကရိန့ၣ် influence ဒၣ်လၢ KNU EC အလူၢ်ဖီခိၣ်ကတၢၢ်န့ၣ် influence ဝဲန့ၣ်, ဒီးပှၤလၢနီၢ်ကီၢ်ပှၤလၢအလဲၤ NCA ခဲခဲအံၤရၢန့ၣ်န့ၣ် ပှၤလၢအမံၤဝံသးပျၢ် ဒိၣ်ကွဲးထူဝ့မ့ၢ်ဂ့ၤ, ဖု ကီၢ်ခိၣ်ဖုမုၢ်တူမ့ၢ်ဂ့ၤ, ပှၤရဲန့ၣ် အကဲဒၣ် puppet လီၤ. အခီပညီန့ၣ် တမ့ၢ်လၢ mastermind ဘၣ်. ပှၤလၢအဆိကမိၣ်ဒီးကူၣ်ထီၣ်ဖးလီၤတၢ်အိၣ်လၢတၢ်လီၢ်ခံန့ၣ် ပှၤအဂၤသးသးတဂၤ, သနာ်က့ပှၤတဂၤန့ၣ်ဒီး အမံၤတဖျါဘၣ်, အမံၤတဖျါဘၣ်. သနာ်က့န့ၣ် နမ့ၢ်လဲၤတဲဒၣ်ဒီးပှၤလၢအလဲၤ NCA ရဲန့ၣ် ပှၤရဲန့ၣ် အသ့ၣ်ညါဘၣ် mastermind ပှၤလၢကျဲၤတၢ်တၢ်လီၢ်ခံန့ၣ် အိၣ်မတဂၤလဲၣ်န့ၣ် အဝဲသ့ၣ်သ့ၣ်ညါဘၣ်ကိးဂၤဒဲးလီၤ. တသ့ၣ်ညါဘၣ်န့ၣ် တသ့ဘၣ် သ့ၣ်ညါဝဲ. သနာ်က့အီၤန့ၣ် ပှၤလၢဟဲစံယီၤဝဲသ့ၣ်ရဲန့ၣ်ဟီန့ၣ်, ပှၤလၢဟဲစံယီၤဝဲသ့ၣ်န့ၣ် ပှၤတသူဝဲတၢ်ကတိၤလၢပာ်တၢ်စုကဝဲၤဘၣ်. ပှၤသူဝဲတၢ်ကတိၤလၢ ဆီတလဲတၢ်ပၢၢ်ဆၢတၢ်လဲၤကျဲ, မၤတၢ်မုာ်တၢ်ခုၣ်, ပကဒုးဒၣ်လၢကၠီၤနီၢ်ခိၣ် လၢတၢ်သွံၣ်ဒီးယွၤလီၤဘၣ် မ့ၢ် ပှၤသူဝဲတၢ်ကတိၤဒ်န့ၣ်, တၢ်ကတိၤလၢအကဘၣ်ဒိဝဲဒၣ်ပသးဟီၣ်, တၢ်ကတိၤလၢ ကဘၣ်ကဖျါယၤလၢပယီၤဆိကမိၣ်ဆံးပှၤ တၢ်ကတိၤလၢန့ၣ်အီၤန့ၣ်, ပှၤတသူဘၣ် တၢ်ကတိၤလၢန့ၣ်ဆးဝဲန့ၣ်မ့ၢ် ပှၤတသူဘၣ်. ပှၤသူဝဲတၢ်ကတိၤလၢအမုာ်လီၤ. အဃိန့ၣ် ပှၤသူဝဲတၢ်ကတိၤအမုာ်န့ၣ် နတဘၣ်ဆိကမိၣ်လၢ ပှၤတထံၣ်ဝဲလၢသုဟဲဒၣ်အံၤန့ၣ်, သုဟဲလဲၤန့ၣ်ဆးန့ၣ် ပှၤတထံၣ်ဘၣ်န့ၣ် သုတဘၣ်ဆိကမိၣ်တဂ့ၤ. ပှၤကျဲၤဂၤဝဲ ပှၤ plan လီၤပှၤစၢၤဝဲမ့ၢ်နီၤ, ပှၤရဲၣ်လီၤပှၤကျဲၤလီၤပှၤစၢၤ. အဃိန့ၣ် ယဲအကဲယတၢ်ပဲာ်ထံနီၤဖးမ့ၢ်နီၤ, ဘၣ်ကမၣ် ယတဲဒၣ်ဒ် တဘၣ်ပှၤနာ်ကိးဂၤဒဲးဘၣ်, ပှၤကနၣ်တမုာ်ဘၣ်, ယသ့ၣ်ညါ, သနာ်က့အီၤန့ၣ် အဝဲအံၤ ယဲယနာ်လၢအကဲတၢ်မ့ၢ်တၢ်တီမ့ၢ်နီၤ တၢ်လၢယတဲဒၣ်ဝဲအံၤန့ၣ်, နပှၤကသမၢဒုးအိၣ်ဒၣ်ဟီ သနာ်က့န့ၣ် ပမ့ၢ်ဆိကမိၣ်ထံထံဒီးကွၢ်ထံထံန့ၣ် အကဲဝဲဒၣ် psychological warfare နီၤ, ဒ်နမ့ၢ်ကွၢ်န့ၣ် မ့ၢ်တဲမၤတၢ်ကတိၤလၢာ်န့ၣ် textbook ပိာ်မး textbook ခံ ထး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 မ့ၢ်နီၤ, မၤလီၤဝဲပှၤစံးတၢ်, မၤသဲတီၢ်သဲဖးခိၣ်ဘီဘီ, ဒုးလီၤသုးက့နွံ, မ့ၢ်နီၤ, မ့ၢ် ဝံၤလီၤန့ၣ် တကတီၢ်ဃီန့ၣ်န့ၣ် ကဘၣ်ဒုးအိၣ်ထီၣ်ဝဲတၢ်ဘၣ်ဂ့ၤကိးလၢအခိၣ်နၢ်ဒီး ပှၤလၢအဖီလာ်ဒီးဘၢၣ်စၢၤမ့ၢ်နီၤ, ခဲအံၤမၤဝဲဒ်လဲၣ်, အမၤဝဲဒၣ်လၢမုၢ်ကျိၤဝဲၤကွာ်မ့ၢ်နီၤ, ခိၣ်နၢ်ဒီးဒိး မၤဝဲမုၢ်ကျိၤဝဲၤကွာ် မနုၤအမတၤ, ပှၤသုးဖိသဲးဝဲ ပှၤကမျၢၢ်သဲး ကွၢ်ကၠိဝဲလၢယံၤ ကွၢ်ကၠိဝဲလၢ ဟ့ၣ် တၢ်ခါအံၤဒုး ခိၣ်နၢ်ဒုးအံၤ တၢ်မၤဆိကလ့နီၤ, မၤအီၣ်မၤအီၣ်နီၤ, အဃိန့ၣ်ဒုးန့ၣ် ပှၤဂီၤလၢပှၤစၢၤဝဲလံမ့ၢ်နီၤ, ပှၤကထံၣ်ကမၣ်ခိၣ်နၢ်ဒီးအိၣ် ပာ်ဃုာ်လၢာ်ဒီးနၤတယၤန့ၣ် ပယီၤအဆီလီၤဂာ်အကွဲးမ့ၢ်နီၤ, ဝံၤလီၤန့ၣ် ပျးဝဲဒၣ်သုမ့ၢ်မၤတၢ်မုာ်တၢ်ခုၣ်န့ၣ် အဘျုးကအိၣ်မတၤလဲၣ်မ့ၢ်နီၤ, လဲၤဘၣ်က့ၤဘၣ်သဘျ့လဲၣ်မ့ၢ်နီၤ, ဟ့ၣ်သူဝဲကျိ ကျိၣ်ကျိၣ်စ့ပီပီလဲၣ်မ့ၢ်နီၤ, ဖိလံၤမၤအီၣ်ဘၣ်စံးဘှါယ့လဲၣ်မ့ၢ်နီၤ, ကစၢ်မၤအီၣ်ဘၣ်စံးဘှါယ့ မနုၤမတၤ, န့ၢ် bus stop ဘၣ်မ့ၢ်နီၤ န့ၢ် casino န့ၢ်မတၤလဲၣ်သ့ၣ်ညါဘၣ်နီၤ, အဃိန့ၣ် တၢ်ရဲၣ်န့ၣ်ပှၤပျးဘၣ် ပှၤအၢၣ်လီၤဝဲ, ပမ့ၢ်တမၤဘၣ်ဒီး ပမ့ၢ်မၤဘၣ်ဒီး ပှၤကအၢၣ်လီၤစ့ၢ်ကီးဝဲတၢ်ဒုးတၢ်ယၤမ့ၢ်နီၤ, အဃိန့ၣ် ပှၤပျးဘၣ်လၢပှၤသုးပှၤသံၣ်အနီၣ်ဂံၢ်သဲးမတၤလဲၣ်မ့ၢ်နီၤ, အဃိန့ၣ်န့ၣ် နၤယၤအံၤ ခဲအံၤန့ၣ် ပအိၣ်လၢ psychological warfare အပူၤဒံး ပဝဲဒၣ်ပှၤကညီစ့ၢ်ကီးဒီး ယနာ်လၢကြၢးမၤ အါထီၣ်ပတၢ်နၢ်ပၢၢ်ဘၣ်ဃးလၢ psychological warfare တခါအံၤ, ပှၤကညီန့ၣ် ပဒုးတၢ်န့ၣ်အိၣ်လၢခးလၢကျိတမံၤလီၤ. ခိၣ်နူာ်တၢ်ဒုးအီၤန့ၣ် ပတမၤဘၣ်. ပယီၤဟီန့ၣ် အမၤဝဲနီၤ. ဘၣ်မတၤလဲၣ်န့ၣ် သန်းရွှေန့ၣ် ဖျိဝဲ psychological warfare တၢ်မၤလိလၢ Russia န့ၣ်. အဃိန့ၣ် ယနာ်သပှၢ်တၢၢ် ပယီၤခိၣ်နၢ်အဂၤနာ်က့န့ၣ် အဒ်န့ၣ်ကအိၣ်ဒီဒူၣ်နီၤ. ဒီးအဝဲသ့ၣ်အပှၤလၢ လီၤဆီလၢ psychological warfare န့ၣ် ရဲၣ်တၢ်ကျဲၤတၢ် plan တၢ်န့ၣ် အိၣ်လီၤဆီလီၤ. အဃိန့ၣ်န့ၣ် တၢ်ကိးမံၤဒဲးလၢပယီၤမၤန့ၣ် တမ့ၢ်လၢမၤကြီမၤကြးဘၣ်နီၤ. ဆွဲလီၤပာ်စၢၤဝဲ strategy တခါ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  မ့ၢ်နီၤ. ဂီၤလီၤပာ်စၢၤအပှၤတုၤဒၣ်လဲာ် အဂီၤလီၤဝဲအပှၤလၢ KNU အကလါန့ၣ်န့ၣ် ဂီၤလီၤဝဲန့ၣ်နီၤ. မ့ၢ်မတဂၤမတဂၤလဲၣ်ဒီး 100% ဒီးပသ့ၣ်ညါတသ့ဘၣ်န့ၣ် ပကွၢ်လၢအတၢ်မၤဟီဒ်န့ၣ် မတဂၤကဲ မတဂၤပှၤလဲၣ် ဒ်ဆိကမိၣ်န့ၣ်ကဖျါလီၤမးနီၤ. ပှၤအဂၤလၢ မ့ၢ်ဆိကမိၣ်ထံထံန့ၣ် ယအဲၣ်ဒိးတဲ psychological warfare တခါတအိၣ်ပှဲၤအံၤလီၤ. ဘၣ်လၢကမၣ်ဒီးသုကစၢ်က့ၤပဲာ်ထံနီၤဖး. အဝဲအံၤတၢ်လၢယတဲကဲယတၢ်ထံၣ်နီၤ. တူၢ်လိာ်မ့ၢ်သ့ဒီး တူၢ်လိာ်နီၤ, တူၢ်လိာ်မ့ၢ်တသ့ဘၣ်ဒီး သုကနၣ်မ့ၢ်ဆါဘၣ်သုနၢ်ဒီး ဃ့ဝံသးစူၤသုနီၤ. နယတၢ်ပညိၣ်န့ၣ် တမ့ၢ်လၢယတဲဆါဝဲနီတဂၤဘၣ်. တၢ်ပညိၣ်န့ၣ်အိၣ်ဒၣ်ပကပဲာ်ထံနီၤဖးဝဲဒၣ် psychological warfare လၢပယီၤသူဝဲလၢပပှၤကညီဖီခိၣ်အံၤနီၤ. ဟါလၢအဂီၢ်ဒီး ယမံၤလၢတၢ်သူ, ဒီးခဲအံၤန့ၣ် နကွၢ်ဝဲဒၣ် change makers ကီၢ်သူလ့ၤနီၤ, ကဲဝဲဒၣ်မံၤလၢအသီနီၤ, မုၢ်တြီၢ် affair နာ်က့မ့ၢ်ယံာ်နီၤ, မ်ယွၤဆိၣ်ဂ့ၤသုကိးဂၤဒဲး.